ကဖးဒိကနၣ်သကိး လံာ်စီဆှံသၢတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. တၢတတီၤန့ၣ် ဖျါဖဲစံးထီၣ်ပတြၢၤအယုၢ် 1 အဆၢဖိ 2 တုၤလၢ 3, စံးထီၣ်ပတြၢၤအယုၢ် 1 အဆၢဖိ 2 တုၤလၢ 3. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၢ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ခံတီၤတတီၤန့ၣ် ဖျါဖဲ 2 တံၤမသ့း ဆၢဒိၣ် 1 ဆၢဖိ 12, 2 တံၤမသ့း ဆၢဒိၣ် 1 ဆၢဖိ 12. မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီးယမဲာ်တဆှးဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ, ဒီးယနာ်လၢအကပၢတၢ်လၢယပာ်လၢအစုပူၤသ့ဝဲတုၤမုၢ်နံၤတနံၤန့ၣ်လီၤ. သၢတီၤတတီၤ ဖျါဖဲလံာ် 1 ပ့းတရူး ဆၢဒိၣ် 4 ဆၢဖိ 7, လံာ် 1 ပ့းတရူး ဆၢဒိၣ် 4 ဆၢဖိ 7. ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ် ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ဆၢကတီၢ်နၣ်ရံၣ်အံၤန့ၣ် ပှၤလၢကလုၢ်အီၣ်လုၢ်အီပှၤဟ့ၣ်ပှၤတၢ်ကစီၣ်န့ၣ် မ့ၢ်ဝဲဒၣ်သရၣ်ထ့လၢာ်န့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ယကွၢ်လီၤတၢ်လၢတၢ်ဖီလာ်အံၤဒီး ထံၣ်ဘၣ်သုမဲာ်ဃံလၤဖိသ့ၣ်တဖၣ် လီၤအဲၣ်လီၤကွံကိးဘ့ၣ်ဒဲးလီၤ. လီၤဂာ်ဒ်ပယီၤမုၣ်တဂၤစံးဝဲ, ပယီၤမုၣ်ဝဲန့ၣ်အိၣ်ပှၤတဲဘၣ်နီၤ, စံးဝဲန့ၣ် ဖဲသးထံၣ်ဘၣ် Father Muller အမဲာ်ခါန့ၣ် လီၤဂာ်ဒ်သးထံၣ်ဘၣ်ကစၢ်ခရံာ်လီၤ. သုမ့ၢ်ခရံာ်အတၢ်ဃံတၢ်လၤအိၣ်ဖျါလၢသုမဲာ်လိၤကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. ဒီးလၢအဆိကတၢၢ်န့ၣ် စံးဘျုးဘၣ်ကစၢ်ယွၤ လၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါဒံးလီၤ. ပှၤကွဲးထါစီၤဒၤဝံးစံး ယတသံဘၣ်, မ့ၢ်ယကမူ ဒီးစံၣ်တဲၤတဲလီၤယွၤအတၢ်မၤသ့ၣ်တဖၣ်န့ၣ်လီၤ. ယနီၢ်ကစၢ်ဒၣ်ဝဲစးထီၣ်လၢ တၢ်ဘျုး စးထီၣ်လၢယဖိသၣ်အခါ ယကြၢးသံအဘျီဘျီ, လၢယအိၣ် 4 တီၤအခါ ယဘၣ်အသဲအီၤသဝး, ယဘၣ်ဆဲးကသံၣ်ဖီၣ် လၢပလီဖိန့ၣ်မး လၢပှၤမၤတဲာ်အခိၣ်တီန့ၣ်ဒီး ယကိးတဘၣ် 96 ပျၢၤ, ထဲအကူန့ၣ်အိၣ်လၢဆဲဖိတပျၢၤညါ, ပှၤတနီၤနီၤသံ, ထ့လၢာ်တသံဒံးဘၣ်. ခံဘျီတဘျီ ယလီၤတဲာ်လၢလ့ၣ်အဖီခိၣ်, ယလီၤတဲာ်လၢယကိးအမ့ၢ်တဘၣ် ယသ့ၣ်နီၣ်သးအိၣ်လၢဂီၤခီ, ပှၤကစီၣ်ယၤ, သၢဘျီတဘျီ ယလဲၤပိာ်ယဖါတံၢ်အခံ, ယီၢ်ဘုနွါလွံၢ်ဒု, ယမံလၢလီၢ်ပူၤ, ပာ်ကွ့ကွ့ယခီအီၤတကဲဒီး ယမံဘၣ်ယသး အဝဲဟဲက့ၤနီၤလီၤ နွါလွံၢ်ဒုဖဲန့ၣ်ဒၣ် ထံၣ်မှံဝဲ ကစၢ်ယွၤထိးဘၣ်အသးဒီးဘၣ်, ယဖိဒိၣ်ခွါ ဟါခီဂဲၤဖဲဒၣ်အံၤ, ဆိကမိၣ်သးလၢနွါအ့ၣ်ပူၣ်ခွဲးကွၢ်ဝဲ, အ့ၣ် နတဂၤနွါမ့ၢ်ယီၢ်သံနၤန့ၣ် ကဖျိးဆံးကဖျိးကိးပလီၢ်ယၤလၢဖးဖီမုၢ်, တသံဘၣ် ထ့လၢာ်တသံဒံးဘၣ်. လၢခံတဘျီ ဟဲထီၣ်လံာ်စီဆှံကၠိ, ကါတဲာ်ယၤလၢ, ကါတတဲာ်ယၤအီၤ ကါမ့ၢ်တဲာ်ယၤယသံလီၤ. ကါခံခိၣ်တဲာ်လီၤအသး အိၣ်လၢအအူညါန့ၣ်, ပဘၣ်ဒိဃိးဂၤ, ပှၤနွံဂၤအခိၣ်သးဃံသ့ၣ်ဖး, ထ့လၢာ်အခိၣ်သးဃံတသ့ၣ်ဖးဘၣ်. အဃိသတးဒီးကသံၣ်သရၣ်ဒိၣ် Doctor Simon သး စံးဝဲဒၣ် ယဘၣ်တီၢ်သ့ၣ်ဖးနခိၣ်သးဃံဧါ, ယတဲတီၢ်စ့ၢ်ကီး, ဖဲန့ၣ်အခါယအိၣ်ဒၣ်မူတူမူတူလီၤ. ဘၣ်မနုၤဃိအဝဲဘၣ်တဲဒ်လဲၣ်န့ၣ်, သွံၣ်ခဲအသးယဲန့ၣ်န့ၣ်, တလဲၤအသးအဃိသတးန့ၣ် ယထီၣ်ကၠိအီၤလၢခိၣ်မူခိၣ်မူ, ယဘၣ်အိၣ်က့ၤပှၤကိးလၢသွ့ကဲဆ့, ထ့လၢာ်တသံဒံးဘၣ် တုၤမုၢ်မဆါတနံၤညါအံၤ. အဃိသတးဒီး စံးဘျုးကစၢ်ယွၤလၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအဃိန့ၣ်လီၤ. ပကွၢ်က့ၤလၢအပူၤကွံာ် 10 ဆၢနံၣ်န့ၣ်, တုၤမ့ၢ်တုၤဃီၤလၢလါ August, ပထံၣ်မှံက့ၤ လီၤဆီဒၣ်တၢ် လံာ်စီဆှံအမုၢ်နံၤအလါဘူးထီၣ်, ဟံၣ်ဖိဃီဖိတဒူၣ်ဘၣ်တဒူၣ်, တၢ်အိၣ်ဖှိၣ်တဖုဘၣ်တဖု, university, college ကၠိသ့ၣ်တဖၣ် အိၣ်ဒီးတၢ်တတြီၤ, ဖဲန့ၣ်အခါပာ်ဃုာ်ဒီး KBTS လံာ်စီဆှံကၠိ ပှၤ liberal arts ဖိသ့ၣ်တဖၣ် ပြၢတၢ်ဖဲဘျီၣ်ရိဖှိၣ်ဝဲအံၤ ဘၣ်သ့ၣ်သ့ၣ် ပှၤပြၢတၢ်ကအိၣ်ဖဲ ပှၤဟဲဘူၣ်သကိးဘါသကိးယွၤတနီၤ အဝဲသ့ၣ်ကပြၢတၢ်ခါန့ၣ်န့ၣ် အိၣ်ကတဲာ်ကတီၤသး သူၣ်ပိၢ်သးဝး လၢအကျါစ့ၢ်ကီးယပာ်အီၤလီၤ. တမ့ၢ်ယပာ်လၢတၢ်ပြၢအကျါအိၣ် ဘၣ်ထံး ပမ့ၢ်ပြၢတၢ်န့ၣ် လဲၤအါပ့ၤပှၤ လဲၤကိးစၢၤပှၤ, အဃိသတးဒီးအဝဲသ့ၣ် တုၤလၢအကတီၢ်မးကိးဝဲ KBTS ဝဲပဘၣ်ကိးကိး liberal arts KBTS အီကိး ယကနၣ်ဖဲန့ၣ် ယကလုၢ်ဖးဒိၣ်အီၤ, တုၤဒၣ်လဲာ်ဘျီၣ်ရိဖှိၣ် အဝဲန့ၣ်န့ၣ် အခိၣ်ဒုးကအီၣ်လိာ်သး, ယွၤအကလုၢ်ကထါလၢဘၣ်တၢ်ဟဲထိၣ်သတြီၤအီၤတဘျီန့ၣ် ပထံၣ်မှံက့ၤပှၤသးစၢ်သ့ၣ်တဖၣ် အဝဲသ့ၣ်အတၢ်အိၣ်ကတဲာ်ကတီၤသး ရူးဖျါထီၣ်ယွၤအကလုၢ်ကထါ အိၣ်ဖျါထီၣ်ယွၤအတၢ်စိတၢ်ကမီၤ လီၤကဟုလီၤကညီၤ, ဘၣ်ဆၣ်ဒီးဒ်ခ့ခါတၢ်ဆၢကတီၢ်အိၣ်သးအသိး ပတနၢ်ဟူဘၣ်လံာ်စီဆှံအတၢ်သီၣ်တၢ်သဲသ့ၣ်တဖၣ်ယံာ်တ့ၢ်လံ. ကယံာ်ဝဲထဲလဲၣ်ထဲလဲၣ်သနာ်က့န့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဘၣ်ယိၣ်ဘၣ်ဘီ တၢ်သူၣ်အ့န့သးအ့န့ ကအိၣ်ဝဲထဲလဲၣ်ထဲလဲၣ်သနာ်က့န့ၣ် ယွၤအကလုၢ်ကထါ တၢ်မၤတံာ်တာ်အီၤတသ့ဘၣ်. လၢပဝဲခဲလၢာ်အပူၤန့ၣ် The Bible is norm, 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 စံနှုန်းစံထား တခါ, မ့ၢ်ဝဲဒၣ်နီၣ်ထိၣ်တခါ. အဃိသတးဒီး ယနာ်သပှၢ်ကတၢၢ်လၢလါ August ပူၤ လၢခံတနွံန့ၣ် လံာ်စီဆှံအမုၢ်နံၤ. အဃိသတးဒီးန့ၣ် ပှၤကိးဂၤဒဲး တၢ်အိၣ်ဖှိၣ်ကိးဖုဒဲး ကအိၣ်ဒီးတၢ်ဖးလံာ်စီဆှံ တၢ်ကတဲာ်ကတီၤသးလၢတၢ်ရူးပြၢလံာ်စီဆှံ လၢဟံၣ်ဖိဃီဖိကိးဒူၣ်ဒဲး ကအိၣ်ဒီးဂီၤဟါတၢ်ဘူၣ်တၢ်ဘါ. အဃိသတးဒီးန့ၣ် ပှၤကွဲးလံာ်အဲကလံးအပှၤမံၤဟူသၣ်ဖျါလၢအမ့ၢ် Walter Scott အဝဲစံးဝဲဒၣ် တချုးသံခါန့ၣ် ကိးအဖိခွါ အဖိခွါဝဲၢ်ကိ ဒီးတဲဝဲဒၣ်, ဟ့ၣ်ယၤလံာ်တဘ့ၣ်တက့ၢ်. ဖဲန့ၣ်အဖိခွါတဲအီၤ, လံာ်ဖဲလဲၣ်တဘ့ၣ်လဲၣ်. အဝဲစံးဘၣ်အဖိခွါ, လံာ်တဖၣ်အကျါလံာ်တဘ့ၣ်လၢအမ့ၢ်လံာ်စီဆှံန့ၣ်ဘၣ်. ထံၣ်မှံကွၢ်က့ၤ, အဝဲ real Christian ပှၤခရံာ်ဖိနီၢ်နီၢ်တဂၤအတၢ်အိၣ်မူန့ၣ် ကသံဆၢဒၣ်လဲာ်န့ၣ် တၢ်လၢအသးစဲဝဲန့ၣ် မ့ၢ်ယွၤအကလုၢ်ကထါလီၤ. ဘၣ်သ့ၣ်သ့ၣ် ကတိၤတၢ်အဂံၢ်အဘါတအိၣ်လၢ ဟ့ၣ်ယၤလံာ်တဘ့ၣ်, အဖိခွါတဲလံာ်ဖဲလဲၣ်တဘ့ၣ်လဲၣ်, လံာ်တဖၣ်အကျါလံာ်စီဆှံတဘ့ၣ်န့ၣ်မ့ၢ်. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, တၢ်ဂ့ၢ်လၢပကဆိကမိၣ်သကိး လၢဆၢကတီၢ်နၣ်ရံၣ်ခဲအံၤန့ၣ်န့ၣ် Quiet our hearts before God. ကွဲးနီၣ်ကွဲးဃါနီၤ ပှၤသူၣ်ဘီၣ်သးစၢ်ဖိသ့ၣ်တဖၣ်, ပှၤမ့ၢ်တကွဲးနီၣ်လၢသ့, ဘၣ်ဆၣ်ဒီးယအဲၣ်ဒိးလၢသုတိၢ်န့ၢ်ဖံးဃာ်, Quiet our hearts before God. ပာ်ပသးကစုဒုဖိလၢယွၤအမဲာ်ညါ, မ့ၢ်တဲလၢလံာ်စီဆှံကျိာ်န့ၣ် အိၣ်ဃိကလာ် ပာ်ပသးလၢယွၤအမဲာ်ညါ. တၢ်ဂ့ၢ်တၢတဘီ, ပပာ်ပသးကစုဒုဖိလၢယွၤအမဲာ်ညါ, quiet န့ၣ် တမ့ၢ်သဝံစုသဝံခီၣ်ဘၣ်. တၢ်ဂ့ၢ်တၢတဘီ, အါထီၣ်လၢတၢ်အဲၣ်ဖးယွၤကလုၢ်ကထါ ခီဖျိလၢပထံပကီၢ် တၢ်မၤအသး တၢ်အိၣ်သးသ့ၣ်တဖၣ်အဃိ, ယသံကွၢ်ယသကိးတဂၤ, အခဲအံၤ အါစုအါဘျီန့ၣ်န့ၣ် လၢထံမုာ်တၢ်မုာ်တၢ်ခုၣ်အခါန့ၣ်န့ၣ် တၢ်အိၣ်ဖှိၣ်တဖုဘၣ်တဖု, တုၤလၢလါ August လံာ်စီဆှံမုၢ်နံၤန့ၣ် သံကွၢ်ဝဲပှၤလၢမၤန့ၢ် ဖးဖျိလံာ်စီဆှံတဂီၤန့ၣ် ဟ့ၣ်ဝဲလံာ်စီဆှံတဘ့ၣ် ဟ့ၣ်ဝဲခိၣ်ဖး တဂၤမံၤဂၤမံၤ, ဘၣ်ဆၣ်ဒီးယတဲအခဲအံၤန့ၣ် မ့ၢ်လၢ နအိၣ်ဘၣ်လၢဟံၣ် လၢ COVID အဆၢကတီၢ် လၢတၢ်တမုာ်တခုၣ်နတဟးဘၣ်အဃိသတးဒီး နကဖးလံာ်စီဆှံကန့ၢ်ခံဂီၤညါနီၤ, အဝဲတဲ ပအိၣ်ဘံဒီးတၢ်ဖးလံာ်စီဆှံတချုးဧၢ, ဘၣ်မနုၤအဃိလဲၣ်, ထံတမုာ်ကီၢ်တမုာ်တၢ်အိၣ်သးအဖီခိၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိး, ပသးစဲဒၣ်လၢမုၢ်တနံၤဘၣ်တနံၤတၢ်မၤအသး, တုၤမ့ၢ်ပပၢၢ်ထီၣ်ဂီၤခီအဆၢကတီၢ် ပကွၢ်ထီၣ်တၢ်ကစီၣ် မ့ၢ်တၢ်မၤအသးမ့ၢ် လံာ်စီဆှံအီၤန့ၣ် ပကွၢ်ဒၣ်လၢခံလီၤ. အဃိသတးဒီး ကညီသရၣ်ဒိၣ်အိၣ်ဝဲဒၣ်တဂၤ, အဝဲအမံၤဒုး ယတသ့ၣ်နီၣ်ဘၣ်, ပှၤတီၣ်ထီၣ်လၢ Facebook န့ၣ်, အါတက့ၢ်ပမ့ၢ်တဲပှၤအဂ့ၢ်န့ၣ် ပဘၣ်ဟ့ၣ်က့ၤ credit, ဘၣ်ဆၣ်ဒီးယသးပ့ၤနီၣ်အမံၤ ယသံကွၢ်က့ၤပှၤမ့ၢ်ယတသ့ၣ်ညါ သရၣ်ဒိၣ်လီၤ. အဝဲဒၣ်စံးဝဲဒၣ် ဖဲလၢသးပၢၢ်ထီၣ်အဆၢကတီၢ်န့ၣ် သးပၢၢ်ထီၣ်ကိးဘျီဒဲးန့ၣ် သးမ့ၢ်တဖးဘၣ်ဒ်လံာ်စီဆှံန့ၣ် လံာ်အဂုၤအဂၤအရ့ကဒိၣ်ဝဲဒၣ်ထဲလဲၣ်ထဲလဲၣ်သနာ်က့ သးတဖးဘၣ်. အခီပညီန့ၣ် ဖးလံာ်စီဆှံမ့ၢ်ဝံၤမး ကဖးလံာ်ဂုၤဂၤလီၤ. ကဘၣ်ဒိးစဲးမ့ၢ်ဂ့ၤ တပၢၢ်လၢၤဝဲအိးထီၣ်လံာ်ဒီး ဖးလံာ်ဝဲဘၣ်, ဖးတၢ်လံာ်စီဆှံလီၤ. ဒ်န့ၣ်အသိး သးပၢၢ်ထီၣ်အဆိကတၢၢ် သးမ့ၢ်တကတိၤဘၣ်တၢ်ဒီးကစၢ်ယွၤန့ၣ် သးတကတိၤတၢ်ဒီးသးဖိသးမါ သးတံၤသကိး phone ကဟဲဒၣ်ဝဲ သးတကတိၤဘၣ်. အဃိသတးဒီး အဝဲအတၢ်ကတိၤဝဲန့ၣ်န့ၣ် ဒုးသ့ၣ်နီၣ်ထီၣ်ပဝဲဘၣ်စူၢ်က့ၤနာ်က့ၤတၢ်, ပကအိၣ်ဃိကလာ်လၢယွၤအမဲာ်ညါန့ၣ် ပကအါထီၣ်လၢတၢ်ဖးယွၤအကလုၢ်ကထါ ဒီးလံာ်စီဆှံလၢအမ့ၢ်ပဝဲခရံာ်ဖိ ပှၤစူၢ်က့ၤနာ်က့ၤတၢ်ကိးဂၤဒဲး အစုကဝဲၤဝဲအံၤန့ၣ်န့ၣ် တဘျီဘျီန့ၣ် ပှၤမၤလိတၢ်ဖိသ့ၣ်တဖၣ် ဘၣ်ဃးဒီးလံာ်စီဆှံလၢကိၤလၤဝါကျိာ် Bible ကွဲးဝဲလၢ thesis မ့ၢ်ဂ့ၤ dissertation မ့ၢ်ဂ့ၤန့ၣ် တနီၤနီၤကွဲးဝဲအဒိၣ်, တနီၤနီၤကွဲးဝဲအဆံး B, B အဒိၣ် BIBLE. ဖဲလၢယလဲၤမၤလိ ပလဲၤမၤလိတၢ်အခါန့ၣ် ပသရၣ်မုၣ်ကိၤလၤဝါမုၣ်မံစရိးစံးဝဲဒၣ် ယတဲအီၤ Bible န့ၣ် ပဘၣ်ကွဲးအဒိၣ်ဧါအဆံးဧါ လၢလဲၣ်တခါခါမၢလဲၣ်ဝဲနီၤ. ဖဲန့ၣ်န့ၣ် အဝဲစံးဝဲယၤ, အဝဲသန့ၤထီၣ်အသးလၢနနီၢ်ကစၢ်ဒၣ်နဲလီၤ. နမ့ၢ်ကွဲးလၢအဒိၣ်သ့ အဆံးသ့ B န့ၣ်, နမ့ၢ်ပာ်အီၤဒ်မ့ၢ် ယွၤလၢအမူဝဲတဂၤအကလုၢ်ကထါန့ၣ် ကွဲးအီၤလၢ B အဒိၣ်, နမ့ၢ်ပာ်အီၤဒ်မ့ၢ် လံာ်ပတီၢ်မုၢ်ဖိ မုၢ်ဆ့ၣ်မုၢ်ဂီၤအလံာ်ဖိန့ၣ် ကွဲးသး B အဆံးဒဲး, မ့မ့ၢ်သးဒုးသးကွဲးဝဲဒၣ် B အဒိၣ် Bible အဒိၣ်လီၤ. အဃိသတးဒီးအဝဲန့ၣ်လၢကိၤလၤဝါကျိာ်တခီ, တဘျီဘျီန့ၣ် ပကွဲးလီၤ BIBLE, ဘၣ်ဆၣ်ဒီး ယွၤအကလုၢ်ကထါ အိၣ်ဒီးသး တၢ်မူ, အဃိသတးဒီး စးထီၣ်ဖဲန့ၣ် ယမ့ၢ်ကွဲး Bible န့ၣ် ယကွဲး Bible အဒိၣ်လီၤ. သရၣ်ဖးဒိၣ် George Muller စံးဝဲဒၣ် ပမ့ၢ်ဖးလံာ်စီဆှံအါလံၤလံၤ, ပအဲၣ်ဒိးဘါထုကဖၣ်အါလံၤလံၤလီၤ. ပမ့ၢ်ဘါထုကဖၣ်အါလံၤလံၤ တၢ်သးဝံၣ်ပသးလၢကစၢ်ယွၤအကလုၢ်ကထါအါလံၤလံၤလီၤ. အဃိသတးဒီးမုၢ်မဆါတနံၤဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်ဧၢ, ခ့ခါတၢ်အိၣ်သး တၢ်ကီတၢ်ခဲ, တၢ်လၢမၤတမုာ်ပသး, တၢ်လၢမၤပျံၤမၤဖုးပဟံၣ်ဖိဃီဖိပဖိပလံၤ လၢအကလုာ်ကလုာ်သနာ်က့န့ၣ်, တၢ်အဂ့ၤကတၢၢ် လၢပကထီဒါက့ၤအီၤမ့ၢ်ဒၣ် တၢ်ဖး တၢ်အဲၣ်ဖးယွၤကလုၢ်ကထါန့ၣ်လီၤ. အဃိသတးဒီးပှၤကွဲးလံာ်တဂၤစံးဝဲဒၣ်, လၢပတၢ်အိၣ်မူအပူၤန့ၣ် တၢ်ဖးလံာ်စီဆှံန့ၣ် မ့ၢ်တၢ်ပာ်ဖှိၣ်တၢ်အဂ့ၤကတၢၢ်န့ၣ်လီၤ. Reading the Bible is the best investment in life န့ၣ်လီၤ. အဃိသတးဒီး ကစၢ်ခရံာ်စ့ၢ်ကီးစံးဝဲလီၤ. ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 7, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသး သုကဃ့တၢ်ဒီးသုကန့ၢ်ဘၣ်လီၤ. အဃိသတးဒီး ပှၤခရံာ်ဖိအတၢ်အိၣ်မူ ဖဲလၢပအိၣ်ကစုဒုဖိလၢယွၤအဂီၤထံး, ပပာ်ပဆှၢထီၣ်ပသးဆူယွၤအမဲာ်ညါအခါန့ၣ်န့ၣ်, ပမ့ၢ်မုၢ်လၢ်သးခုတၢ်လၢကစၢ်ယွၤအပူၤဒီး, ဒ်ထါစံးထီၣ်ပတြၢၤ အယုၢ် 1 အဆၢဖိ 2, 3 စံးဝဲ, မုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ မၤအုအသံမုာ်နီၤ, မုၢ်လၢ် မွေ့လျော်, နှုတ်ကပတ်တော်၌ မွေ့လျော်, တမ့ၢ်မၤအုအသံ, မ့ၢ်အသံအီၤန့ၣ် မုၢ်လၢ် မျှော်လင့်. အဃိသတးဒီး မုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, ဒီးအသးထီၣ်လၢအဆၢကတီၢ်ဒၣ်ဝဲ, ဒီးအလၢ်တလီၤညွံးဘၣ်လီၤ. ခံဘီတဘီ, ပကပာ်ပသးကစုဒုဖိလၢယွၤအမဲာ်ညါ, ခီဖျိယိာ်ထီၣ် လၢပတၢ်စူၢ်တၢ်နာ်ယွၤအပူၤ. တၢ်စူၢ်တၢ်နာ်န့ၣ် မ့ၢ်တၢ်အကါဒိၣ်လၢပှၤကိးကလုာ်ဒဲးအတၢ်အိၣ်မူအပူၤလီၤ. ပှၤတကလုာ်ဘၣ်တကလုာ်အတၢ်စူၢ်တၢ်နာ် မ့ၢ်တအိၣ်န့ၣ် ပှၤကိးဒၣ်လၢဒိဋ္ဌိလီၤ. ဘုရားမရှိ ဒါမရှိ တၢ်စူၢ်တၢ်နာ်အဃိန့ၣ်ဒီး တဘျီဘျီကဲထီၣ်တၢ်ထီဒုၣ်ထီဒါ, တၢ်စူၢ်တၢ်နာ်အဃိ တဘျီဘျီကဲထီၣ်က့ၤတၢ်ကဒံမုၣ်ကဒါချၢအိၣ်စ့ၢ်ကီးဝဲလီၤ. ဟီၣ်ခိၣ်ချၢတၢ်ဘူၣ်တၢ်ဘါအါမး, ကစၢ်အိၣ်ဝဲဒၣ်အါမး, ကစၢ်အါတက့ၢ်အါဂၤန့ၣ် မ့ၢ်ဒၣ် ဟ့ၣ်ပှၤတၢ်နဲၣ်ကျဲ instruction, မ့မ့ၢ်ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် instructor ဒီးမ့ၢ်စ့ၢ်ကီး savior, မ့ၢ်စ့ၢ်ကီးကစၢ်လၢအအုၣ်က့ၤခီၣ်က့ၤပှၤန့ၣ်လီၤ. အဃိသတးဒီးစီၤပ့းတရူးစံးဝဲဖဲ လံာ်မၤတၢ်အဆၢဒိၣ် 4 ဆၢဖိ 12 န့ၣ် လၢမူခိၣ်အဖီလာ် ဟီၣ်ခိၣ်အဖီခိၣ်န့ၣ် မံၤယ့ၣ်ၡူးဂၤန့ၣ် လွဲလိာ်, မံၤအဂုၤအဂၤလၢတၢ်ဟ့ၣ်အီၤတၢ်အုၣ်က့ၤခီၣ်က့ၤန့ၣ် တအိၣ်ဘၣ်. အဝဲန့ၣ် အာမခံချက်. အဃိသတးဒီး 2 ကရံၣ်သူး စီၤပီလူးစံးဝဲဒၣ်ဖဲ 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ, ဒီးယနာ်လၢကပၢၤတၢ်လၢယပၢ်လၢအစုပူၤသ့ဝဲတုၤမုၢ်တနံၤန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်, ပတၢ်စူၢ်တၢ်နာ် မ့ၢ်တၢ်အကါဒိၣ်လီၤ. စီၤပီလူး တဘျီအခါစီၤစီလူး ဖဲလၢအထံၣ်လိာ်သးဒီးကစၢ်ခရံာ်လၢတၢ်မ့ၢ်စ့ၢ်ကျဲအဖီခိၣ်ဝံၤအလီၢ်ခံန့ၣ် အဝဲသံကွၢ်လီၤတံၢ်လီၤဆဲးဝဲဒၣ်, ကစၢ်ဧၢ, နမ့ၢ်မတၤလဲၣ်. ယမ့ၢ်ယ့ၣ်ၡူးလၢနမၤအၢဘၣ်, နထူဘၣ်နီၢ်ခိၣ်ဆူအံၤကီဒိၣ်မးလီၤ. ဖဲန့ၣ်သ့ၣ်ညါဝဲတဘျီဃီ ကစၢ်ဝဲကမ့ၢ်ကစၢ်လၢအမူ, အဃိသတးဒီးကစၢ်ဧၢ, ယဘၣ်မၤဒ်လဲၣ်. စီၤပီလူးအတၢ်အိၣ်မူတ complain တၢ်မနုၤမးဘၣ်. စးထီၣ်လၢအသ့ၣ်ညါကစၢ်ခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်ဝံၤအလီၢ်ခံန့ၣ် အဝဲအနီၢ်ခိနီၢ်ကစၢ်အတၢ်အိၣ်မူခဲလၢာ်လၢယွၤအဂီၢ်လီၤ. အဃိသတးဒီး 2 ကရံၣ်သူး အဆၢဒိၣ် 13 အဆၢဖိ 5, သုဝဲသ့ၣ်အံၤ သုအိၣ်လၢတၢ်နာ်အပူၤ သုတအိၣ်ဘၣ်လဲၣ်န့ၣ် သံကွၢ်သံဒိလီၤသုသးတက့ၢ်. ပစီကွၢ်လီၤသုသးတက့ၢ်. မုၢ်မဆါတနံၤညါအံၤ ပဖိပလံၤ, ပပျဲၢ်ဖိဘီၣ်ဖိ, ပှၤစူၢ်က့ၤနာ်က့ၤတၢ်အိၣ်ဝဲအကလုာ်ကလုာ်လီၤ. တဘျီဘျီစံးဝဲဒၣ်လၢ ပတၢ်အိၣ်ဖှိၣ်သရၣ် ဟီတရါန့ၣ် ပအဲၣ်ဒိးမံခ့ တန့ၢ်ဂံၢ်န့ၢ်ဘါဧိၤ, ဘၣ်ဃီန့ၣ် အဝဲသ့ၣ်ထွးထီၣ်ဆူတၢ်ချၢဒီး ဟးဃုအီၣ်မ့ၢ်ဆွံဖိသ့ၣ်တဖၣ်, ဒီးထံၣ်ဘၣ်ဝဲကသူဟီၣ်ဘီၣ်တဘျီဃီန့ၣ် ဖဲန့ၣ်န့ၣ် သူၣ်မံသးမုာ်ဝဲတဘျီ စံးဝဲဒၣ် ဟဲက့ၤစံးဝဲဒၣ် ယလဲၤဘါယွၤဖဲန့ၣ်ဖဲန့ၣ်မး ယနၢ်ဟူဘၣ်ယွၤအကလုၢ်ကထါအမ့ၢ်အတီ, မ့မ့ၢ်လၢအတၢ်အိၣ်ဖှိၣ်ပူၤအီၤတနၢ်ဟူဝဲအမ့ၢ်အတီ ဆိကမိၣ်သးပှၤလီအီၤ. အဃိသတးဒီးန့ၣ် အခဲအံၤမး ယမၤန့ၢ်သးစီဆှံ ယကဘျၢက့ၤထံခံဘျီ, ယတအိၣ်သံလၢၤဘၣ်, ဘျၢခံဘျီဝံၤတယံာ်ဘၣ်ဒီးထးအိၣ်ကဒီးလီၤ. ပှၤလၢအိၣ်တၢ်န့ၣ်အိၣ်တၢ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, မ်ပသံကွၢ်သံဒိလီၤပသး, ပစီကွၢ်လီၤပသး, ပတၢ်အိၣ်မူ ပတၢ်စူၢ်တၢ်နာ် ကစၢ်ခရံာ် မ်ကယိာ်ထီၣ်အါထီၣ်ဒၣ်တက့ၢ်. သၢဘီတဘီ, ပကပာ်ပသးကစုဒုဖိလၢယွၤအမဲာ်ညါ, ခီဖျိအါထီၣ်လၢတၢ်အဲၣ်ဘါထုကဖၣ်တက့ၢ်. ဘါထုကဖၣ်သပှၢ်ပှၢ်တက့ၢ်. အါထီၣ်လၢတၢ်အဲၣ်ဘါထုကဖၣ်သပှၢ်ပှၢ်န့ၣ် တမ့ၢ်ပမၤအါထီၣ် sentence အိၣ်နီၤ, အါတက့ၢ် ပှၤတနီၤတုၤလၢသးပှၢ်မ့ၢ်အီၣ်မ့ၤခါနံၤန့ၣ် ပၢ်ယွၤဧၢ ပအီၣ်နဘျုးလီၤဒီး အီၣ်ကွံာ်နၤဒီးနုာ်လီၤ. တမ့ၢ်မၤအါထီၣ်ဘီဃီစံးဘျုးယွၤ ဒ်န့ၣ်ဒ်န့ၣ်နီၤ. လၢမ့မ့ၢ်လၢပယီၤကျိာ်န့ၣ် ကိုယ်တော် ချပေး အစာကျွေး ကျေးဇူးကြီး အိၣ်ဖးဒီး မၤဝဲဝံၤဒီးဝံၤဒီး ဘၣ်ဆၣ်ဒီး ဖဲအံၤအဲၣ်ဒိးတဲလၢအါထီၣ်လၢတၢ်အဲၣ်ဘါထုကဖၣ်သပှၢ်ပှၢ်ဝဲန့ၣ်န့ၣ်, မုၢ်မဆါတနံၤညါအံၤ, ဒ် 1 ပ့းတရူး အဆၢဒိၣ် 4 အဆၢဖိ 7 စံး, တၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဘၣ်မနုၤအဃိလဲၣ်, မုၢ်နံၤခံကတၢၢ်ဘူးထီၣ်လံဧါ. ပှၤတနီၤစံးဝဲ, တၢ်ကတၢၢ်ကအိၣ်ခဲလၢာ်, တၢ်ကတၢၢ်န့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. ပဝဲခဲလၢာ်ပအိၣ်မူဒၣ်လၢကစၢ်ယွၤအတၢ်ပၢတၢ်ဆှၢပူၤလီၤ. ထဲတမံၤ ပကပာ်ပသးလၢတၢ်အဲၣ်ဘါထုကဖၣ်သပှၢ်ပှၢ်ဆိးသီ လၢမုၢ်မဆါတနံၤအံၤတၢ်မၤအသးခဲလၢာ်အဖီခိၣ်န့ၣ်, ပှၤလၢအစးထီၣ်ဟီၣ်ခိၣ်တဘ့ၣ်အံၤဒီး ပှၤလၢအမၤကတၢၢ်တၢ်အိၣ်လၢဟီၣ်ခိၣ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤလီၤ. မ့မ့ၢ်ဟီၣ်ခိၣ်ဖိန့ၣ်မ့ၢ်ဒၣ်ဟူးဂဲၤဝဲလီၤ. အဃိသတးဒီး လံာ်ရိမ့ၤအဆၢဒိၣ် 8 အဆၢဖိ 22 စံးဝဲ, အဂ့ၢ်ဒ်အံၤ, ပသ့ၣ်ညါလၢတၢ်ဘၣ်တ့ခဲလၢာ်ကအုကစွါဃုာ်ဒီး ဆိးကဲဃုာ်တုၤခဲကနံၣ်အံၤလီၤ. လၢတၢ်ဘၣ်တ့ကအုကစွါဆိးကဲသ့ၣ်တဖၣ်အဃိန့ၣ်ဒီး ပဝဲလၢပအိၣ်ဘၣ်မုာ်မုာ်ခုၣ်ခုၣ်သ့ၣ်တဖၣ်အဂီၢ်န့ၣ် ပကမၤအါထီၣ်တၢ်ထုကဖၣ်, အဂ့ၢ်ဒ်အံၤ, တၢ်ထုကဖၣ် ဖဲလၢပသုးကျဲၤတၢ် ပကူၣ်ထီၣ်တၢ်ဒ်ပတၢ်ဆိကမိၣ်ဒၣ်ဝဲအသိးန့ၣ် မ့ၢ်ဒၣ်ပတၢ်ဖံးတၢ်မၤလီၤ. ဘၣ်ဆၣ်ဒီး ဖဲလၢပဃ့ဘါထုကဖၣ်သပှၢ်ပှၢ်အခါန့ၣ် ယွၤမၤတၢ်လီၤ. အဃိသတးဒီး သရၣ်ဖးဒိၣ် Edwin Harvey စံးဝဲဒၣ်, မုၢ်တနံၤလၢတအိၣ်ဒီးတၢ်ထုကဖၣ်န့ၣ် ပှၤခရံာ်ဖိတဂၤအတၢ်အိၣ်မူ, မုၢ်တနံၤလၢတအိၣ်ဒီးတၢ်ထုကဖၣ်န့ၣ် မ့ၢ်မုၢ်တနံၤလၢတၢ်ဆိၣ်ဂ့ၤတအိၣ်ဝဲဘၣ်အသိးန့ၣ်, တၢ်အိၣ်မူလၢတအိၣ်ဒီးတၢ်ထုကဖၣ်န့ၣ် မ့ၢ်တၢ်အိၣ်မူလၢတအိၣ်ဒီးတၢ်စိတၢ်ကမီၤလီၤ. A day without prayer is a day without blessing, and a life without prayer is a life without power. အဃိသတးဒီး ပဝဲပှၤခရံာ်ဖိပတၢ်အိၣ်မူန့ၣ် ပတၢ်အိၣ်မူအထီၣ်အလီၤန့ၣ် သန့ၤထီၣ်သးလၢပတၢ်ထုကဖၣ်အဃိ, နတၢ်ထုကဖၣ်မ့ၢ်အါ ပှၤဝဲန့ၣ်အတၢ်အိၣ်မူအတၢ်စိတၢ်ကမီၤအါ. အဃိသတးဒီး ကိးနံၤဒဲးလၢပကဘၣ်လဲၤခီဖျိလၢခါဆူညါန့ၣ် မ့ၢ်တၢ်ဆိၣ်ဂ့ၤလၢပကဘၣ်အိးထီၣ်အီၤလၢတၢ်ထုကဖၣ်န့ၣ်လီၤ. Each day is a gift to be opened with prayer. နမ့ၢ်တအိးထီၣ်လၢတၢ်ထုကဖၣ်န့ၣ် နပၢၢ်ထီၣ်န့ၣ်န့ၣ် နကလၤတၢ်အီၤ တၢ်ဆၢကတီၢ်တအိၣ် နမ့ၢ်ကလၤတၢ်တနံၤန့ၣ် တၢ်ဆိၣ်ဂ့ၤတဘၣ်နၤ. အဃိသတးဒီး မုၢ်နံၤလၢကစၢ်ယွၤဟ့ၣ်လီၤပှၤန့ၣ် မ်ပကအိးထီၣ်လၢတၢ်ထုကဖၣ်ထီဘိန့ၣ်တက့ၢ်. အဃိသတးဒ်ပမ့ၢ်ယွၤအခ့အပှၤအသိးန့ၣ် ယွၤအခ့အပှၤတၢ်ကတိၤဝဲန့ၣ် ဖဲလၢယတဲလၢယွၤအခ့အပှၤန့ၣ် တဘၣ်ဆိကမိၣ်ထဲပှၤလၢအမၤကစၢ်ယွၤအတၢ်မၤလံ. ယွၤအခ့အပှၤန့ၣ် စးထီၣ်လၢအဒိၣ်ပၢၢ်တုၤလၢအဆံး, ပှၤမၤကစၢ်ယွၤအတၢ်မၤအိၣ်, ပှၤသိၣ်လိကစၢ်ယွၤအကလုၢ်ကထါအိၣ်, ပှၤဟ့ၣ်လီၤပှၤအသးလၢဘီမုၢ်တၢ်သးခုကစီၣ်လၢတူၢ်ဖှီၣ်တူၢ်ယာ်အသးအိၣ်, ပှၤဆီၣ်ထွဲတၢ်သးခုကစီၣ်တုၤလၢကျိၣ်စ့အိၣ်, ပှၤလဲၤမၤဂ့ၤမၤစၢၤတၢ်အိၣ်, ပှၤလဲၤအံးထွဲကွၢ်ထွဲပှၤဘၣ်ကီဘၣ်ခဲအသိး, ခဲလၢာ်ပမ့ၢ်ယွၤအခ့အပှၤလီၤ. အဃိသတးဒီး လၢယွၤအခ့အပှၤတၢ်အိၣ်မူတၢ်လဲၤခီဖျိန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်မူယိာ်ထီၣ်လၢ အါထီၣ်လၢပတၢ်ထုကဖၣ်, အါထီၣ်လၢတၢ်ဖးယွၤအကလုၢ်ကထါ, ယိာ်ထီၣ်လၢပတၢ်စူၢ်တၢ်နာ်ဒီးအါထီၣ်လၢပတၢ်ထုကဖၣ်ထီဘိန့ၣ် မ့ၢ်တၢ်ဆၢဂ့ၤဆၢဝါဟ့ၣ်ဂံၢ်ဘါန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤကစၢ်ပှၤဂီၢ်မုၢ်ကိးဂၤဒဲးတက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်အမုာ်ဖိလၢ ဖိမုၣ်ဖိခွါ သရၣ်မုၣ်မ့ၢ်မ့ၢ်သံဒၣ်ထွန်း ဒီးသကိးဃံၣ်ဃီ, တၢ်သးဝံၣ်အခိၣ်တီမ့ၢ်ဝဲဒၣ် အိၣ်လၢပှဲၤဒီးသးစီဆှံ ယွၤခ့ပှၤဖီတၢၣ်ကွၢ်ထံန့ၣ်လီၤ. မုၢ်မဆါတနံၤညါအံၤ ဒ်ပမ့ၢ်ယွၤအခ့အပှၤအသိး ဖီတၢၣ်လၢအိၣ်ပမဲာ်ညါ ပဘၣ်ဃ့ၢ်ဝဲဒၣ်သပှၢ်ကတၢၢ် ဒ်သိးတၢ်မၤနၢၤကွံာ် တၢ်ကီတၢ်ခဲ တၢ်တြီမၤတံာ်တာ်ကအိၣ်ဝဲ, ဘၣ်ဆၣ်ဒီး မ်ပကပျဲကစၢ်ယွၤအသးမုၢ်စီဆှံ အိၣ်လၢပလိၤ ပၢပှၤပၢပတၢ်အိၣ်မူတုၤတၢ်လၢတၢ်ပှဲၤစုတက့ၢ်.